Happy birthday to you. နီၢ်လံလံ နီၢ်ဖံဖုလံ လဲၤသးဝံၣ်တၢ်. May God bless you always. နကမၤ ညါပ့ၤ ဘၣ်က့ၤ birthday ဘျီဃီ. One, two, three, go. Oh, happy birthday. နလၢကွၢ် လဲၤဖီၣ်ဆွဲမုာ်မးဒဲး လဲၤဖီၣ်ဆွဲမုာ် ဘၣ်က့ၤအဖီၣ်ဆွဲမုာ်မး. အဖီၣ်ဆွဲ ကဲ တဟါညါအံၤန့ၣ် ဖိမုၣ်ဖိခွါသူၣ်ဖးထီၣ်လၢအဝဲဟံၣ် ကမၤတၢ်မနုၤလဲၣ် ကိးကွၢ်နၤ. This one, this one. Don't be shy. ဝဲတဟါညါဒုး ဖိလံၤအတၢ်တုၤလံ. အအိၣ်ခိးဒီး မၤဒီး ပကမၤဒ်လဲၣ်န့ၣ် အိၣ်ခိးကွၢ်နီၤ. ဖိမုၣ်ဖိခွါတံၤဖိကိးဂၤဒဲးပြး. Birthday boy, birthday girl အဝဲမၤဝဲအ birthday ဘၣ်ညါခံဂၤအံၤ ဘူၣ်လိာ်သးလီၤနီၤ. အဲၣ်လိာ်သးဝဲယၤ ဘၣ်အဲၣ်လိာ်သးယဲနီၤ. လၢ ဒ်မုၢ်ကမၤဒိးအီၣ်ဝဲဒၣ် အ birthday ဘၣ်မး ကစၢ်မၤဒိးအီၣ်ဘၣ်. လၢဂၤ birthday ဘၣ်ယခဲမ့ၢ် လၢအံၤကွၢ်ကွၢ်ပှၤဒိတၢ်အီၣ်မူလၢအံၤ. လၢန့ၣ် fun girl လဲၤကွၢ် fun girl ဘျါနီၤ. လၢထံအံၤ အလီၢ်လိၣ်က့ၤတၢ်န့ၣ် န့ၣ် ကလဲၤလဲၤကွၢ် fun girl ဘျါ. ကွၢ်ထိၣ်လၢန့ၣ် မုၢ်လီၤယဲၢ်ဘီလံ ကလဲၤကွၢ်ပၠးနၤထိၣ်ဧါနီၤ ယထိၣ်ထိၣ်. ကွၢ်ထိၣ်ဟဲလီၤအီၣ်ဒၣ်အံၤ မုာ်မးထံဧါ. ယူၤဝဲလံ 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 လၢန့ၣ် ယမါဒီးအလံၤမုၣ်လၢန့ၣ် နၢ်ပူၤ လၢန့ၣ် မ့ၢ်တလဲၤအအိၣ်လၢန့ၣ်ပၢ်. ကဲ က့ၤကွၢ်ကွၢ်လၢန့ၣ်ပၢ်န့ၣ် လၢဒူၣ်အဒိတၢ်ဂီၤမးလၢ ယဖိတဟါညါဟဲထီၣ်ဟးလၢ ဟ့ ပှၤနီၢ်ဟးဝဲလံ ပှၤဒိနီၢ် န့ၣ်ကွၢ်လၢန့ၣ် ဝဲယူၤဝဲလံ ယူၤဝဲလံ ဟါ ကဒိတၢ်မူဒီး ပှၤဒိတၢ်မူလီၤ လၢ န့ၣ်ကွၢ် လၢန့ၣ် ဟါညါဟဲဟးဒီးဖိတလံၤလၢအဝဲ အဝဲအဟံၣ်မး ဟဲထီၣ်ဟး အိၣ်လၢဟံၣ်န့ၣ် ပှၤနီၢ်ဟးနာ်က့ ဘၣ်ဟးယဲလီၤလၢ ထံဧါ နဖံလဲၤထၢနၤသၣ်လီၤဖုဒီး အလံၤမုၣ်ဂၤအံၤဟဲမဟါဟဲဒီး ယမါခံဂၤဟဲကွဲအလီၤဒုး ဟါ အဆၣ်ဘျးလီၤဖံနၤန့ၣ် ကွၢ်ဆီကရၢၢ်လၢဖျၢၣ်အံၤ ပိၢ်ဆီအိၣ်ထဲဖးလီၤ. တၢ်လိၣ်ယနီၢ်ကံၣ်အီၤဝံၤ မဲာ်တလဲၤကၠီဒ်တၢ်လိၣ် မဲာ်တလဲၤအက့ၤပာ်လၢန့ၣ်ပၢ် န့ၣ်ပၢ် လဲၤဃီယ လဲၤကွၢ် ယမါကလဲၤဘုၣ်လီၤဆီ နလဲၤလၢပၢ်သၣ်လဲၤကျဲဖဲလီၤ ကျဲရိၣ်လၢပၢ် နလဲၤန့ၣ်လဲၤဝဲန့ၣ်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  ဟါ ကွဲလီၤအီၣ် အထံ ကွၢ်ကွၢ်အဆၣ်အိၣ် ဆၣ်အိၣ် ကဲ ဘုၣ်လီၤဆီဆၣ်က့ၤ မုၢ်ဟါလီၤလံ မုၢ်ဟါလီၤလီၤ ဘၣ်ဘုၣ်လီၤဆီဆၣ်လီၤ. အိၣ်လၢဟံၣ်ဃီန့ၣ် ဘုၣ်လီၤဆီဆၣ် မုၢ်ဟါလီၤလီၤ. ကဲ ယမါကဟဲဘုၣ်လီၤဆီ တၢ် ဆီဂီၤပၢ်လၢၤဘၣ်နီၤ အိၣ်ဒီးဆီဟံၣ်လဲၤလဲၤလီၤ လၢဖးဘ့ၣ်ဘ့ၣ်ခံဘ့ၣ် ယဆၣ် အိၣ်ဒၣ်လၢခိၣ် ယဝဲန့ၣ် နခုၣ်လီၤလၢနခုၣ် အိၣ်ခုၣ်လီၤလၢ ပာ်လၢက့ၤအဝဲအီတထံန့ၣ်, မ့ၢ်စူၤတၢ်ခိၣ်တလၢာ်လၢာ်ဒီးမၤလီၤတီၢ်ဝဲ, မၤတၢ်ခိၣ်တလၢာ်, စူၤတၢ်ခိၣ်တလၢာ်, အိၣ်လၢတၢ်လီၢ်ယါမုၢ်က့ၤန့ၣ်, ဖုအထိၣ်ဖုအဆီ, တၢ်ဘၣ်နမုာ်ဧါ, မုာ်တမံၤ, နကွၢ်မတလဲၤဧါ, မတလဲၤလၢယပာ်လၢပာ်တၢ်ဘၣ်မုာ်ဂၤဒီး လါညါဒ်အဝဲန့ၣ် တၢ်ပတဲ လါဖ့ၤဝါရီတၢ်ဃ့ထီတၢ်နီၤ, ကွၢ်ခဲကိးတလါခံလါ, မ့ၢ်တလဲၤမ့ၢ်အိၣ်တၢ်လီၢ်လိၣ်ဒုးဃ့က့ၤဒီး, တၢ်လိၣ်န့ၣ်ဘၣ်ဟဲပျၢ်လီၤမနုၤန့ၣ် ဘၣ်မၤကရၢၢ်ဘျုးဘ့ၣ်န့ၣ်, တယၤမ့ၢ်အိၣ်ဘ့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 ၣ်မးကိးညါက့ၤ ဟဲဘၣ်အဝဲဘိလီၤထံ, ဟဲဘၣ်ဘိလီၤထံ, ဟဲဟးလၢပှၢ်, ဟဲလၢပှၢ်, ဖိဝဲဒၣ်ဖိလၢသး, ဖိလၢသး, လၢပှၢ်ကွၢ်, ကွၢ်လၢပှၢ်, ကွၢ်လၢ, ကွၢ်လၢပှၢ်, ကွၢ်လၢပှၢ် လၢန့ၣ် ဖိလၢန့ၣ်ဟဲလီၤလၢ, မုာ်ဂၤန့ၣ်, မ့ၢ်တလဲၤဟဲအိၣ်မးမးတၢ်ဘ့ၣ်, တၢ်လၢန့ၣ်ဘ့ၣ်န့ၣ် ယကဟံးလၢတၢ်လူၢ်ဘ့ၣ်န့ၣ် ယကပျၢ်မ့ၢ်တလဲၤ, ဟဲဟးလၢ ဟးလူၤကွဲယဲလီၤ, ဟးကွၢ်တၢ်, ငါယဖိလၢဘီန့ၣ်, အညါဟဲထီၣ်ကၠီ, ဟဲထီၣ်လၢတၢ်ဘ့ၣ် တၢ်လီၢ်ဘ့ၣ်ကၠီ, လိၣ်ဒၣ်ကီး, တၢ်ပုၢ်ဝဲဘီလၢတၢ်ဖီခိၣ်န့ၣ်, လၢခံဂၤ, ဖဲဘၣ် အတၢ်လဲၤတီထံအဝဲန့ၣ် ယဘၣ်လဲၤပိာ်ခံဂၤညါ, ဟဲယူၢ်လီၤထံလၢာ်လၢန့ၣ်က့, ဘၣ်လဲၤပိာ်ထွဲပှၤခံဂၤယၤ, လဲၤလူခဲမုၢ်ဆ့ၣ်ကီးဃီ, လူလၢကီးဃီ, လၢ တၢ်လဲၤဖဲလဲၣ်န့ၣ်, ဂၤဟဲန့ၣ် တၢ်လဲၤတီဒီးထံဒီးန့ၣ်, ဘီလဲၤလူန့ၣ်, တီၢ်ဒီးတီၢ်ဒီးလဲၤလူ, ယခါလူ, ဘၣ်လဲၤကွၢ်ဆီ, ညါတၢ်လဲၤဝဲ, Hello everyone, က့ၤထံကဲဘျုးအဖိမုၣ်မးအံၤ, တဲဒၣ်ဂ့ၤယၤ, ထံကဲဘျုးအမါနီၤန့ၣ် ခုမိၢ်နီၤ ခုမိၢ်, လၢဂၤန့ၣ်ခုဖိနီၤ hello, လၢန့ၣ်ခုလံဒိၣ်, လဲၤလဲၤလဲၤ မိၢ်မိၢ်အံၤတနၤ, အတၢ်အိၣ်တ့ၢ် 40% လီၤ မိၢ်မၤမၤမ့ၢ်ချ့, အက့ၤထီၣ်မံလၢဖီခိၣ်န့ၣ်, Okay everyone, ထံအံၤဆီဒုးယၤက့ၤထီၣ်မံလၢသ့ၣ်ခိၣ်လံ, သ့ၣ်ခိၣ်သ့ၣ်ခံမံၤ, လီၤပျံၤဒၣ်လီၤ, လၢနဖီခိၣ်ယၤ, တၢ်န့ၣ် zoom in တန့ၢ် လၢတၢ်ဘ့ၣ်ယၤ ထီၣ်လၢသ့ၣ်ခိၣ်, Now Fifi, you want to say anything to the camera? Oh. တၢ်ဖီဒၣ်, ဝဲလၢလၢလၢ birthday girl, ကဲ, လၢပှၤမၤတၢ်လံ ပှၤမၤတၢ်လံ, အီၣ်မတၤလၢ်လံ, နမုၢ်နံၤမၤတၢ်လဲၣ် ပမၤစၢၤလဲၣ်, နမုၢ်နံၤအမၤတၢ်ပမၤစၢၤလီၤ, Very good, see? ပှၤကိးဝဲနၤလၢ်လၢ်, Entree. Entree. What is the main dish? Baby, just sprinkle some on top of your. Main is pasta. Oh. And you eat Italian. Today is Italian, no? တၢ်အီၣ်တၢ်အီမတၤလဲၣ်. ကဲ ကဲ တဟါညါအံၤန့ၣ် ပှၤ birthday မး, နမုၢ်ဟဲလဲၤပှၤ birthday န့ၣ် ဝဲမၤတၢ် Birthday girl, birthday girl, birthday girl, birthday boy. ဆ့ၣ်နီၤဝၤတရံးခိၣ်ဘ့ၣ်, ဆ့ၣ်နီၤဝၤတရံး ဝၤတရံး ကိးဝဲအံၤ ဘဲဒၣ် မၤဒိးလၢ ပှၤလဲၤလဲၤပှၤ ပကထံၣ်လၢ ကဲ မၤမ့ၢ်ကဆိၣ်ဂ့ၤဒီး birthday တနံၤညါအံၤန့ၣ် မ့ၢ်ဝဲဒၣ်မုၢ်နုာ်ဒီးဆၣ်လူပၠး birthday နဂၤဒၣ်တတုၤတတုၤဆံးလံလဲၣ်, ခဲမုၢ်ဆ့ၣ် လၢဂၤ ခဲမုၢ်ဆ့ၣ်လၢဂၤဟီ, အီမုၢ်ခံနံၤ, အဃိန့ၣ် အဝဲပကတဲအီၤ တၢ ခံ သၢ Happy birthday, happy birthday to you. ကဲဝဲဒၣ်တၢ်ခံဂၤယၤ birthday ကဲ ခဲပှၤဖီဂီၤနၤလဲၣ်, ကစၢ်ဖီတၢ်လီၤ ဘၣ်ကဲဒိးမတၤတဂၤလဲၣ်နီၤ, ပှၤကစၢ်ဖီတၢ် ပှၤကစၢ်ဘၣ်ယၤန့ၣ်, ကဲအီၣ် မ့ၢ်တဲတဲန့ၣ်, ကဲမုၢ်တဲမတၤလဲၣ် ဆၢဂ့ၤဆၢဝါမ့မ့ၢ်, ကဲ, ပှၤမုၢ်ဟဲကီနၢမုၢ်ဂၤဒီးကွဲအီၤဟဲလၢဂၤ အဃိန့ၣ် ဘၣ်တဲအါတမံၤ, မုၢ်န့ၣ် ဆၢဂ့ၤဆၢဝါ မုၢ်နုာ်ဒီးလူပံၤနီၤ လၢ birthday, happy birthday နီၤ, ကစၢ်ယွၤဆိၣ်ဂ့ၤသု, ကစၢ်ယွၤမၤလၢပှဲၤန့ၢ်သုတၢ်လိၣ်ဘၣ် သုတၢ်တိာ်ပာ်, ဘျီန့ၣ် သုတၢ်အိၣ်မူခါဆူမဲာ်ညါန့ၣ် သုကလဲၤတၢ်လၢကစၢ်ယွၤအဂံၢ်အဘါ, ဘျီန့ၣ် ဆၢဂ့ၤဆၢဝါသုနီၤ, မ်သုမၤန့ၢ်အီၣ်ကဲပူၤဒုၣ်ပူၤဒါ တၢ်လၢသုလိၣ်ဘၣ်သ့ၣ်တဖၣ် ပှဲၤထီၣ်န့ၣ်တက့ၢ်နီၤ, အၤမ့ၣ်. ယကတဲတၢ်တခါ, ဆၢဂ့ၤတၢ်ဒ်စံးဘျုးဘၣ်ကစၢ်ယွၤလၢ ဆၢဂ့ၤယၤ another year, 26, feel like been through a lot, you know, ဘၣ်စံးဘျုးဘၣ်ကစၢ်ယွၤလီၤမး တဘျီတခီၣ် မ့ၢ်ဆိကမိၣ်က့ၤတၢ်အိၣ်မူယဲသိးလၢပကတုၤဝဲဒၣ်ဆၢကတီၢ်ဖဲ တၢ်လၢပလဲၤခီဖျိသ့ၣ်တဖၣ်တမ့ၢ်လၢ ပဆိကမိၣ်လၢပကတုၤဘၣ်မး, ဘျီဒီးယအဲၣ်ဒိးတဲတၢ်တနံၣ်ညါအံၤန့ၣ် ယဲဒၣ် စံးဘျုးဘၣ် family ကိးဂၤဒဲး လၢပဒိၣ်ထီၣ်လီၢ်ခံ အါတက့ၢ် ပတုၤဝဲ age လၢပ mature လီၤ ပကွၢ်ထွဲလီၤပကစၢ်သးသ့ကိးဂၤဒဲးလံမး, လၢမိၢ်မိၢ်ပပၢ်တဖၣ် ကွၢ်ထွဲဘၣ်လၢၤဘၣ် နီၢ်လဝံနာ်က့ အသး အနံၣ်ဟဲအိၣ်ထီၣ်လီၤဒီး အကစၢ်နာ်က့ တၢ်ဖံးတၢ်မၤအိၣ်လီၤဒီး အမၤကွၢ်လၢ အကွၢ်ထွဲလီၤကစၢ်သးသ့လံမးအဃိန့ၣ် ယဆၢမုၢ်လၢ်လၢတၢ်တနံၣ်ညါအံၤ လၢပ family မးဒီး ပက get along more ဘျီဒီး အန့ၣ်န့ၣ် နီၢ်ခုၣ် ဖီနဲ she just moved out to Trevor, ဘျီဒီး to Trevor's house, she got married, ဘျီဒီး ဆူမဲာ်ညါနာ်က့ တၢ်ဆိကမိၣ်ဝဲနာ်က့ မုၢ်ကအိၣ်တနံၤလၢပကဘၣ် အန့ၣ်န့ၣ် စးထီၣ်ပကစၢ်ဟံၣ်ဖိ ဃီဖိလီၤမး တၢ်မ့ၢ်သး ခဲကဲအီၤဒီး ယအဲၣ်ဒိးတဲဖဲပအိၣ်တပူၤဃီအခါဒီး ဖဲယအိၣ်လၢ ယဟံၣ်ဒီးမိၢ်ပၢ်အခါ တၢ်တနံၣ်ညါ ယဆၢမုၢ်လၢ်လၢ ယတဲတၢ်ခါ ယဆၢမုၢ်လၢ်လၢသုကပာ်လုၢ်ပာ်ပှ့ၤ ယတၢ်ကတိၤမး ဒ်သိးမိၢ်မိၢ်ဒီးပၢ် ကဲလၢဟဲလၢယသးပှၢ်တၢၢ်လီၤမး, လၢယဆၢမုၢ်လၢ်လၢတၢ်တနံၣ်ညါအံၤ ပအိၣ်ပကအိၣ်ဒီးတၢ်အဲၣ်တၢ်ကွံတဘျီတခီၣ် ယနီၢ်ယၤအဃိန့ၣ် အဲၣ်ဒိးတဲလီၤမိၢ်မိၢ်ပၢ်လၢ ယကလဲၤဆဲးလၢအဂ့ၤကတၢၢ် ယနီၢ် အကီမး this year is gonna be very hard for me ကီးလၢယဂီၢ်လၢ ကျိၣ်စ့မးဒ်သ့ၣ်လီၤဒီး ယကဖျီသးမးဒ်သ့ၣ် I'm trying really hard, you know, တဘျီတခီၣ် it's very stressful, so ယဆၢမုၢ်လၢ်လၢသုကနၢ်ပၢၢ်စၢၤယၤက့ဒီး တဘျီတခီၣ်တၢ်ဖံးတၢ်မၤမးဒ်သ့ၣ်လၢဒဲးမးဒ်သ့ၣ် တၢ်မ့ၢ်သးပကမၤသကိးတၢ်လၢတၢ်အဲၣ်တၢ်ကွံ ဘျီဒီး just put God first and, you know, I don't wanna look back one day လီၤဒီး ယအဲၣ်ဒိး မုၢ်တနံၤ ယအဲၣ်ဒိး ပတအိၣ်လၢဟီၣ်ခိၣ်ချၢဘ့ၣ်တစိၤသးဘၣ်မး, မုၢ်တနံၤ ဒ်သိးမ့ၢ်ကွၢ်ဖးဃဲၤ ဖးဃဲၤ ဖီမီၣ်လိၣ်ဖးဃဲၤ အပၢ်လဲၤသဒၣ်ဝံၤအီၤ, we all gotta go to heaven, we all gotta leave this earth one day, you know, this life is not forever လီၤဒီး I don't wanna look back at the memories and then အိၣ်ထဲပအဲၣ်လိာ်သးမးဒ်သ့ၣ်မး, ပဒါကွၢ်အီၣ်ယၤ, ကဲတုၤနပၢ်မး, အဖါတံၢ်ဟဲဒိၣ်တဂၤဒီး မကိးတကိးလဲၣ်, ကိးတံၢ်ဧါန့ၣ်. Yeah, I know. Oh no. 'Cause you have to eat it right away. Everyone smile. တၢ်ဆဲးကွဲးတၢ်ဆူၣ်မး realize တၢ်နံၣ်ညါယ realize ဘၣ်ဘျီ မိၢ်မိၢ်မ့ၢ်ကးဒၣ်န့ၣ်, တၢ်ဆဲးကွဲးတၢ်ဆူၣ်ဒၣ်ယတဲလၢတၢ်ကဘၣ်ကဘၣ် it's my humor, you know. အကဲဒၣ်တခါလၢယဘၣ်ဂုာ်ကျဲးစၢးမၤဂ့ၤထီၣ်က့ၤမး အိၣ်လၢယတၢ်ဆဲးကွဲးလီၤမး တၢ်နၤယသ့ၣ်ညါဘၣ်ဘျီမိၢ်မိၢ်ဒၣ်လၢ အတၢ်တူၢ်ဘၣ်ဝဲအလီၤဒီး ဒ်သိးအန့ၣ်ကနၣ်ဝဲဒီးမုာ်ယဲၢ်ဖဲဒၣ်ဧါ, အဃိန့ၣ် တၢ်ခါန့ၣ် ယသ့ၣ်ညါယဘၣ်ဘှီလီၤလၢယဘၣ်မၤဂ့ၤထီၣ်က့ၤ, ယတဲလၢယန့ၣ်လီၤမး ယဆၢမုၢ်လၢ်လၢတချုးဖဲ I just wanna look back at this life, you know, at this age, I'm turning 26, and I wanna look back and see just good memories from my family, you know, not as fighting. Okay. တၢ်ဘျုးလီၤနီၤ. ဝံၤလံဧါ, Okay. ကဲ, ခဲခဲခဲ နထၢပှဲၤနံၣ်လဲၣ်. 26 tomorrow. 26 နီၤ. ပှၤကညီကိးဂၤဒဲးန့ၣ်, အဝဲနအိၣ်မူ မ့ၢ်ထၢတုၤလၢ 26, 25 နံၣ်ဆူဖီခိၣ်လီၤဒီး နကဘၣ်မူလ့လ့တနံၣ်လၢၤဘၣ်မး. အဃိန့ၣ်ဒီး နဘၣ်ဆိကမိၣ်တၢ်လၢ နကဘၣ်လဲၤအဆူမဲာ်ညါ ဘၣ်သူၣ်ထီၣ်ဟံၣ်သီဒ်လဲၣ် ဟံၣ်ဃီဒ်လဲၣ်, ဒီးအိၣ်ဒီးဆိးတၢ်န့ၣ် နဘၣ်သုဘၣ်အိၣ်ဘၣ်ဆိးဘၣ်ကလဲၤ, တၢ်လၢအရ့ဒိၣ်န့ၣ် မ့ၢ်ဝဲဒၣ်တၢ်လၢ နကဘၣ်နၢ်ပၢၢ်ပှၤဂၤဒီးပှၤဂၤကဘၣ်နၢ်ပၢၢ်နၤအဂီၢ်န့ၣ် နကဘၣ်နၢ်ပၢၢ်ဆိလီၤနသး, ဒီးပှၤအါဂၤန့ၣ် အဝဲမ့ၢ်အိၣ်ဖဲ အနံၣ် 15 နံၣ်, 15 နံၣ်ဒီး အနံၣ် 20 ဘၣ်စၢၤဒီး မူလ့လ့ဘၣ်န့ၣ်မး တုၤလၢ 25 နံၣ်ဆူဖီခိၣ်လီၤဒီး နဘၣ်ဆိကမိၣ်ဘၣ်သူၣ်အီၣ်တၢ်အိၣ်သး, ဒီးဒ်န့ၣ်အသိးန့ၣ် ပုၢ်ဝဲၢ်ခဲတဟါညါအိၣ်ကိးဂၤဒဲး, သုအိၣ်ကိးဂၤဒဲးန့ၣ် သုကဘၣ် မိၢ်မိၢ်တဲဒၣ်မဟါလၢမုၢ်သၢနံၤန့ၣ် ဖိခုၣ်တအိၣ်ဘၣ်နီၤ, မိၢ်တဲယၤလဲၣ်, အဲၣ်လီၤကွံလိာ်သး, ဟံၣ်ဖိဃီဖိနၢ်ပၢၢ်လိာ်သး, တဘၣ်ဟးစိာ်ခီတၢ်လၢအတကြၢးစိာ်ခီလၢပှၤဂၤဘၣ်. အဂၤအိၣ်ဒံးမၤကလဲၣ်. Maybe say something. You're turning 25. အဝဲန့ၣ် တၢ်လၢအရ့ဒိၣ်န့ၣ် လၢ နဘၣ်ဂံၢ်လီၤက့ၤမုၢ်နံၤနီၤ, ဂံၢ်တၢ်ဂ့ၤမုၢ်နံၤနီၤ, ခါဆူတၢ်ပရၢယုၢ်ဆံးလဲၣ်, မုၢ်, ဂံၢ်တၢ်ဂ့ၤမုၢ်နံၤန့ၣ်, 92, 92 အဆၢဖိ 22 ဧါ. ဆၢဖိဆံးလဲၣ်ညါလၢၤမးနီၤ, အန့ၣ်ပှၤအဓိကလၢပဘၣ်ဂံၢ်လီၤက့ၤမုၢ်နံၤမုၢ်သီမး, အိၣ်ဒီးပာ်သူၣ်ပာ်သးကိး, Okay, ဆၢလၢပန့ၣ် နီၢ်မနုၤဖဲဒ့ သးဝံၣ်ဆၢက့ၤသု, သးဝံၣ် give thanks. နသးဝံၣ်ယဲ, သးဝံၣ်, သးဝံၣ်ယဲ, ကဲ ဘၣ်ယၤဘၣ်, ဆိၣ်ဂ့ၤတၢ်အီၣ်က့ၤ ပဆိၣ်ဂ့ၤက့ၤတၢ်အီၣ် ပစံးဘျုးက့ၤနၤပၢ်သးဘိယွၤ, တနံၤညါအံၤ မ့ၢ်ဝဲဒၣ်နတၢ်ဆိၣ်ဂ့ၤဆိၣ်ဝါ ဒီးဒီတနံၤညါပလဲၤခီဖျိဘၣ်မုၢ်နံၤမုၢ်သီအဂ့ၤကတၢၢ်အဃိ ပစံးဘျုးနၤ, ဒီးတကးဒံးဘၣ်ဖိခံဂၤ birthday အဃိ ပဆၢဂ့ၤဆၢဝါဝဲသ့ၣ်လၢအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကအိၣ်ဒီးတၢ်နၢ်ပၢၢ်လိာ်သးဒၣ်တၢ်ကွံလၢပှဲၤန့ၣ် ပဆၢဂ့ၤဆၢဝါဘၣ်အီၤန့ၣ်လီၤ. ဒီးတကးဒံးဘၣ်အမဲာ်ညါ အဝဲသ့ၣ်ကတဲာ်ကတီၤစ့ၢ်ကီးတၢ်အီၣ်တၢ်အီ ပကဟံးန့ၢ်အီၤဒီးကဲထီၣ်က့ၤနီၢ်ခိဖံးညါသွံၣ်ထံ ပကအိၣ်မူဒီးသ့မၤလၤကပီၤက့ၤနၤ ဒိၣ်ထီၣ်လၢတၢ်အဲၣ်နၤပျံၤနၤပာ်ဒိၣ်နၤကသ့ကန့ၢ် နဆိၣ်ဂ့ၤတၢ်အီၣ် ဆိၣ်ဂ့ၤပှၤလၢ အစုတၢ်မၤစၢၤသ့ၣ်တဖၣ် အစု အတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် တၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ် ကစၢ်သးဘိကမၤပှဲၤက့ၤဝဲ ယွၤကဆိၣ်ဂ့ၤဆိၣ်ဝါက့ၤအီၤ တၢ်အိၣ်မူခါဆူမဲာ်ညါ ခံဂၤကဒိၣ်ထီၣ်ဝဲလၢ နီၢ်ခိနီၢ်သးတၢ်အဲၣ်တၢ်ကွံတၢ်ဃူတၢ်ဖိး ဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပှၤ ဆိၣ်ဂ့ၤပှၤကိးဂၤဒဲး ဆိၣ်ဂ့ၤလၢခရံာ်မံၤတက့ၢ်. အၤမ့ၣ်. သးဝံၣ်တၢ်ယဲ, သးဝံၣ် သးဝံၣ်, Fiona, which one you want to eat? Pasta? Spaghetti, spaghetti. Yes, yeah, come on. Thanks, baby. Only eat one. ကဲတံၢ်အလဲၣ်အိၣ်ဖဲလဲၣ်, Thank you for the food. Thank you. Thank you for providing. Yeah, thank you for providing. Thank you for the food နီၤ, မုၢ်နုာ်လူ So yummy. Hey, can you pass me a few of that? Want somebody? Oh, my phone message. ဘၣ်ဒီး မၤမၤသီၣ်ယၤန့ၣ် မၤမၤလၢ YouTube န့ၣ် မၤမၤဒီး microphone န့ၣ် အဘဲလံ အဘဲလံ အန့ၣ်ဖိဒါဟံၣ်ဂီၤ Oh, it's finished, man. Put me. Yeah. Oh, you look funny. The entree. အိၣ်ဒံးတဘိဒံးဒီး Trevor. အီၣ်ဝံၤဧါ. အီၣ်ဘဲလၢ Trevor တဲဘၣ်ညီဘၣ်လံနီၤ. ဖိဒါအံၤအီၣ်ဒံးဘၣ်နီၤ. အိၣ်ဒံး အိၣ်ဒံး. Did everyone get? Ingredient အိၣ်ဒံး မ့ၢ်လီၤန့ၣ်. တၢ်ခါလၢ 70 ကဲနၤဝဲ ကဲ မုၢ်ဂီၤလံ အမံၤလၢနဟံၣ် လဲၤရၢကွၢ်ထိၣ်ဖိဆီဖိ အီၣ်ဆၣ် ထိၣ်ဖိလံၣ်ဖိကိးသီၣ်ဝဲ လၢတပာ်ဆီ Happy birthday, happy birthday to you. နီၢ်လံလံ နီၢ်ဖံဖုလံ လၢသးဝံၣ်တၢ် May God bless you always. နကမၤ ညါပ့ၤအကါကါ May God bless you forever. May God bless you. အ့ ဘၣ်က့ၤအ birthday ဘျီဃီ One, two, three, go! Oh, happy birthday. နလၢကွၢ် လဲၤဖီၣ်ဆွဲမုာ်မးဒဲး လဲၤဖီၣ်ဆွဲမုာ် ဘၣ်က့ၤအဖီၣ်ဆွဲမုာ်မး အဖီၣ်ဆွဲ ပှၤပှ့ၤလၢပှၤအိးထီၣ်ဆဲးသီနီၤ. ဖဒၣ်နၤလီၤ. အ့ ထံခွးတဖျၢၣ်, အ့ ထံခွးခံဖျၢၣ်. အလံ ဝဲထဲဖးတဲယၤလၢ်တၢ်ဘ့ၣ်န့ၣ် daughter-in-law. It's your birthday, say that's all you want. Have a lovely time, whatever you do. Happy birthday. ကဲ မ့ၢ်မတၤလီၤ. For a special son, enjoy all the happiness that a birthday is sure to bring. It's time to celebrate. Thank you. Oh, Janada. Yeah. Well, it's actually nice. Hello, Lila. ဟဲလၢတၢ်ပ့ၤန့ၣ်ကၠိနၤလီၤ, ဆူၣ်န့ၣ်ကၠိလၢမံၤယဲ, Happy birthday. နၤလီၤ. Nobody eat this. Louis. Yeah, thank you, bye bye. Thank you. ကွၢ်က့ၤဧါ, ကွၢ်က့ၤန့ၣ်.